ပှၤအိၣ်ဝဲထဲတဂၤ, မ့ၢ်ပှၤလၢအဲၣ်နၤဒိၣ်, လၢနသးသမူတစိၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါမၢ်ၡး 25 သီ 2022 ဒီးပကမၤလိသကိးလံာ် 1 စီၤပၤ အဆၢဒိၣ် 18 အဆၢဖိ 1 ပတုၤ 46 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နမ့ၢ်ပယွၤပကစၢ်ဒီးပစီၤပၤလီၤ. နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ, နလုၢ်အီၣ်လုၢ်အီပှၤ, နလဲၤတၢ်ဒီးပှၤ, နခုကယာ်က့ၤပှၤတၢ်ဘျုးဒိၣ်မးလီၤ. အကတီၢ်လၢတၢ်ကီတၢ်ခဲမ့ၢ်ဂ့ၤ, အကတီၢ်လၢတၢ်ဘီၣ်တၢ်ညီမ့ၢ်ဂ့ၤ, နအိၣ်ဒီးပှၤတဘိယူၢ်ဃီ, ဒီးနလဲၤတၢ်ဒီးပှၤ, ဒီးအကတီၢ်အံၤ ဒီးနၣ်ရံၣ်အံၤ ပအိၣ်ကတဲာ်ကတီၤပသး, ပကမၤလိကစၢ်ယွၤအကလုၢ်ကထါ, ကစၢ်ကအိၣ်ဒီးပှၤ, ကစၢ်ဆိၣ်ဂ့ၤက့ၤပှၤ, ပဝဲတဂၤဘၣ်တဂၤမ့ၢ် ဟံၣ်ဖိဃီဖိ ဒူၣ်ဖိထၢဖိ ဒူသဝီတၢ်အိၣ်ဖှိၣ်ဖိ, ဒီးပှၤကလုာ်ပှၤကညီ ထံလီၢ်ကီၢ်ပူၤ ထံဂုၤကီၢ်ဂၤ ထံဆၢကီၢ်ဆၢခဲလၢာ်, ကစၢ်ကွၢ်က့ၤပှၤ, ကစၢ်ဆိၣ်ဂ့ၤက့ၤပှၤ, ကစၢ်လူလီၤ, ယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါမူခိၣ်ပစီၤထံ လၢပဂီၢ်ကိးဒံကိးနီၢ်ဂၤဒဲး, ဒီးပကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါသ့န့ၣ် မၤစၢၤဆိၣ်ဂ့ၤပှၤခဲလၢာ်, ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ် 1 စီၤပၤ အဆၢဒိၣ် 18 အဆၢဖိ 1 ပတုၤ 46 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ထံကီၢ်စီၤပၤဘၤလးဝံ အ့လံမၤနၢၤဒီးကျီသံ, အခီပညီန့ၣ်န့ၣ် လံာ်စီဆှံတဆၢအံၤန့ၣ် ပာ်ဖျါထီၣ်ဝဲဒၣ်လၢ ထံလီၢ်ကီၢ်ပူၤ ထံဖိကီၢ်ဖိ စီၤလိၤစီၤပၤ ဒီးဘၤလးအဝံသ့ၣ်တဖၣ် အတၢ်မ့ၢ်တၢ်လီၤ. ဒီးဝံအ့လံယၤန့ၣ် အဝဲတၤတၢ်ဒီးဘၤလးဝံ 450 ဒီးမၤနၢၤဝဲ ဒီးကျီသံကွံာ်ဝဲ အဝဲတဂၤလီၤ. ဒီးဘၤလးဝံ 450, အၡ့ရးအဝံအီၤန့ၣ်အိၣ်ဒံး 400 ဒံး, အဝဲတဟဲတၤတၢ်ဒီး အခီပညီန့ၣ်န့ၣ် စီၤအ့လံယၤဘၣ်, မ့ၢ်တၤတၢ်ဒီး အဝဲသ့ၣ်တဖၣ်စ့ၢ်ကီးန့ၣ် ကဘၣ်တၢ်ကျီသံကွံာ်အီၤခဲလၢာ်ခဲဆ့န့ၣ်လီၤ. လံာ်စီဆှံတတီၤအံၤ အတၢ်ကလုၢ်ထူအီၤန့ၣ်န့ၣ် မ့ၢ်ဝဲဒၣ်ဖဲအဆၢဖိ 21 လီၤ. အဆၢဖိ 21 န့ၣ်စံးဝဲဒၣ်, ဒီးစီၤအ့လံယၤဟဲဆူပှၤဂီၢ်မုၢ်ခဲလၢာ်အအိၣ်ဒီးစံးဝဲဒၣ်, အဝဲတမ့ၢ်ထဲလၢစီၤလိၤစီၤပၤဒီးဘၤလးဝံသ့ၣ်တဖၣ် ပှၤခဲလၢာ်အအိၣ်ဒီးစံးဝဲဒၣ်, သုကလဲၤတကျဲၤတကျဲၤ လၢတၢ်ခံမံၤအဘၢၣ်စၢၤဆံးယံာ်လဲၣ်. ယွၤမ့မ့ၢ်ကစၢ်ဒီးလုၢ်အီၤတက့ၢ်. မ့မ့ၢ်ဘၤလးမ့မ့ၢ်ကစၢ်ဒီးလုၢ်အီၤတက့ၢ်. ဒီးပှၤဂီၢ်မုၢ်တစံးဆၢဘၣ်အီၤနီတဘီဘၣ်. အခီပညီန့ၣ်န့ၣ်ဒီး ပှၤဂီၢ်မုၢ်စဲန့ၣ် မၤသးဒ်သိးဒီး ပဲာ်ဖးနီၤဖးတၢ်တသ့ဧၢ. အနီၢ်နီၢ်ဒ်ဒီး ပှၤအံၣ်စရ့လးဖိအဒူၣ်တဆံလီၤ. မ့ၢ်ပှၤသ့ၣ်တဖၣ်လၢအသ့ၣ်ညါကစၢ်ယွၤအဘျုး ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ ဟဲနုာ်ဒီးမၤန့ၢ်ကီၢ်လီၤ. ဘၣ်ဆၣ်က့အီၤန့ၣ်ဒီး စီၤပၤအၤဃးဒီးအနီၢ်ပၤမုၣ်နီၢ်အံၣ်စ့ဘ့လးသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢအအၢဝဲသီဝဲဒီးအဲၣ်ဒိးပိာ်ထွဲဝဲဒၣ် ဘၤလးအခံအဃိသတးန့ၣ်န့ၣ်ဒီး ပှၤဂီၢ်မုၢ်စဲန့ၣ်န့ၣ် လဲၤသးကဒံဒံကဒါဒါ အဃိသတးန့ၣ်န့ၣ် ဝံစံးဝဲဒၣ်လၢ အခီပညီန့ၣ်န့ၣ် ယွၤမ့မ့ၢ်သုကစၢ် ဘၤလးမ့မ့ၢ်သုကစၢ် ဒီးလုၢ်အီၤ ဒီးသုကလဲၤတၢ်တကျဲၤတကျဲၤလၢတၢ်ခံမံၤအဘၢၣ်စၢၤန့ၣ်ဆံးယံာ်လဲၣ်. တၢ်ကတိၤလၢညါန့ၣ် How long will you go limping with two different opinions? အခီပညီန့ၣ် သုကလဲၤတၢ်တကျဲၤတကျဲၤ limping အခီပညီ လဲၤတၢ်လိၤလိၤဘျၢဘျၢတသ့ဘၣ်, လဲၤတၢ်ဒီးဒ့ဆံဒ့ဆံဒီးဃီအံၤဒ်န့ၣ်စ့ၢ်န့ၣ် အဃိသတးန့ၣ်ဒီး ပတၢ်အိၣ်မူန့ၣ်န့ၣ် ပမ့ၢ်အိၣ်ဒီးတၢ်ဆိကမိၣ်ဆိကမးခံမံၤ အဝဲအံၤန့ၣ်န့ၣ် you are limping လီၤ. အခီပညီန့ၣ် နကဘၣ်မၤကစၢ်ယွၤအတၢ်မၤ, နကဘၣ်မၤမၤမိၢ်အတၢ်မၤ, အဃိသတးန့ၣ် မၤယွၤအတၢ်မၤ, ဒီးတၢ်ခဲလၢာ်ခဲဆ့န့ၣ်မ့ၢ်ဒၣ် ကစၢ်ယွၤဒုးမူဒုးမၤပှၤလီၤ. အဃိသတးန့ၣ်ဒီး နသးမ့ၢ်အိၣ်နဲခံဖျၢၣ်, ဒီးနတၢ်အိၣ်မူ နတၢ်အိၣ်မူန့ၣ် လဲၤဝဲတကျဲၤတကျဲၤလီၤ. နသးမ့ၢ်အိၣ်နဲခံမံၤ, ဒီးနတၢ်အကတၢၢ်န့ၣ်န့ၣ် အဝဲန့ၣ်န့ၣ် တမ့ၢ်တၢ်လၢအလီၤတံၢ်ဘၣ်. ထဲယွၤတဂၤမ့ၢ်တၢ်မူ, ကဆှၢနၤတုၤဝံၤတဆံ, ထဲယွၤတဂၤမူကစၢ်, ကဆၢနၤတုၤဝံသပှၢ်. နသးမ့ၢ်အိၣ်နဲခံဖျၢၣ်, နတၢ်အိၣ်မူတကျဲၤသၢၣ်. နသးမ့ၢ်အိၣ်နဲခံမံၤ, နတၢ်အိၣ်မူကတၢၢ်ဝံၤ. အခီပညီန့ၣ် နသးမ့ၢ်အိၣ်ခံမံၤအဃိသတးန့ၣ်ဒီး နတသံဒံးဘၣ်ဆၣ်က့န့ၣ် အဝဲန့ၣ် နလီၤဘျၢဒ်လဲၣ်လၢတၢ်ဟးဂီၤအပူၤအံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. အဃိသတးန့ၣ်ဒီး ပကအိၣ်ဒီး single minded ပသးတဖျၢၣ်ဃီလၢတၢ်နာ်ကစၢ်ယွၤ, တၢ်သန့ၤသး, တၢ်အဲၣ်ကစၢ်ယွၤ လၢပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဒ်လဲၣ်ဂ့ၤဒ်လဲၣ်ဂ့ၤဒီး ခဲအံၤဒီး ဘၣ်သ့ၣ်သ့ၣ်ဒီး ပှၤတနီၤကတဲပှၤလီၤ, သုတလဲၤခီဖျိဘၣ်တၢ်ဒ်န့ၣ်အသိးဘၣ်. အနီၢ်နီၢ်တခီဒုဒီး ပလဲၤခီဖျိဘၣ်တၢ်အံၤလၢယမိၢ်အဟၢဖၢဒၢလီၢ်ပူၤလံၤလံၤလီၤ. ယမိၢ်ယပၢ်ဘၣ်ဃ့ၢ်မှံဟးဖျိး, ယဘၣ်လဲၤဒိၣ်ထီၣ်လၢဒူသဝီ, ဘၣ်မၤလိတၢ်, အဝဲစ့န့ၣ် everything is against your way လီၤ. အနီၢ်နီၢ်ဒ် ဒ်ပမ့ၢ်ပှၤခရံာ်ဖိတဂၤအသိးန့ၣ် ပအဲၣ်ဒိးမၤလိမၤဒိးပှၤတၢ်လၢပှၤခရံာ်ဖိအကျိာ်, ဒ်န့ၣ်စ့ၢ် အိၣ်မူအိၣ်ဂဲၤဘၣ်တၢ် ဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်အံၤ, အဝဲအံၤန့ၣ် ပသးသမူဒီတစိၤလီၤ. အဃိသတးန့ၣ်န့ၣ်ဒီး ကစၢ်ယွၤအိၣ်ဒီးပှၤလီၤ. တၢ်မၤလိတၢတမံၤအံၤန့ၣ် မ့ၢ်ဝဲဒၣ်ဂီၢ်မုၢ် ယွၤဝံဆၣ်ဖိဂီၢ် တၢ်မူအိၣ်ဒီးအပတီၢ်, အခီပညီလၢပှၤဂီၢ်မုၢ်အဂီၢ်, ဒီးလၢယွၤအဝံအဂီၢ်, ဒီးလၢဆၣ်ဖိကီၢ်ဖိသ့ၣ်တဖၣ်အဂီၢ်န့ၣ် တၢ်အိၣ်မူန့ၣ်န့ၣ် အိၣ်ဒီးအပတီၢ်လီၤ. အဝဲန့ၣ်န့ၣ်မ့ၢ်ဖဲအဆၢဖိ 1 ပတုၤလၢ 6 လီၤ. အဝဲန့ၣ်ပအိၣ်ဒီး people right, ministers right, animal rights အဃိသတးန့ၣ်န့ၣ်ဒီး ခဲအံၤန့ၣ်န့ၣ် ပကမၤလိသကိးလၢအဆၢဒိၣ် 18, တၢ်ဂ့ၢ်တၢတမံၤန့ၣ် ဂီၢ်မုၢ် ယွၤဝံဆၣ်ဖိဂီၢ် တၢ်အိၣ်မူအိၣ်ဒီး တၢ်မူအိၣ်ဒီးအပတီၢ်အံၤန့ၣ်လီၤ. အဝဲမ့ၢ်ဖဲအဆၢဖိ 1 ပတုၤလၢ 6 လီၤ. အဆၢဖိ 1 ပတုၤလၢ 6 န့ၣ် ဒီးလၢအါနံၤအါသီန့ၣ် တၢ်မၤအသးလၢယွၤအကလုၢ်ဘၣ်စီၤအ့လံယၤလၢသၢနံၤတနံၤအတီၢ်ပူၤ, ဒီးစံးဝဲဒၣ်, လဲၤဒုးနဲၣ်နသးလၢစီၤအၤဃး, ဒီးယကဒုးဟဲဆူတၢ်လၢဟီၣ်ခိၣ်ချၢလီၤ. အခီပညီန့ၣ်န့ၣ် အခဲအံၤတၢ်ယီၤဃ့ တၢ်ယီၤဃ့အဃိသတးန့ၣ်န့ၣ်ဒီး ဒ်သိးတၢ်ကဟဲဆူန့ၣ် နကဘၣ်လဲၤဒုးနဲၣ်နသး, ဒီးကစၢ်ယွၤကမၢတၢ်ဟဲဆူလီၤ. ဒီးစီၤအ့လံယၤလဲၤဝဲဒၣ် ဒ်သိးကဒုးနဲၣ်အသးလၢစီၤအၤဃးဒီး တၢ်သးဝံၣ်လီၤဒိအိၣ်ဝဲလၢၡၤမရံပူၤနးမးလီၤ. ဒီးစီၤအၤဃးကိးန့ၢ်စီၤအိၤဘါဒယၤလၢအအိၣ်ဝဲလၢအဟံၣ်အဖီခိၣ်လီၤ. ဒီးစီၤအိၤဘါဒယၤပျံၤယွၤဒိၣ်မးလီၤ. ဒီးလၢနီၢ်အ့လံၤၡါဘ့းလး ဒီးတဲာ်ကွံာ်ယွၤအဝံတဖၣ်န့ၣ် တၢ်မၤအသးလၢ စီၤအိၤဘါဒယၤအဟံၣ်န့ၣ် ဝံ 100 ဒီးပာ်ခူသူၣ်အီၤလၢတၢ်အိၣ်ပူၤ 51 ပူၤ 51 ပူၤ, ဒီးလုၢ်အီၣ်လုၢ်အီဝဲလၢကိၣ်ဒီးထံလီၤ. ဒီးစီၤအၤဃးစံးဘၣ်စီၤအိၤဘါဒယၤ, လဲၤတၢ်လၢကီၢ်ပူၤ ဒီဘ့ၣ်ညါ ဆူကယဲၢ်ထံထီၣ်ပၢတပူၤလၢ်လၢ်, ဒီးဆူကယဲၢ်ထံကျိတကျိလၢ်လၢ်တက့ၢ်. ဘၣ်တဘၣ် ပကထံၣ်န့ၢ်နီၣ်ဧိၤမံၤဧိၤဒီးဒုးမူဒံးကသ့ၣ်, ဒီးကသ့ၣ်လၤ ဒ်သိးပဆၣ်ဖိကီၢ်ဖိအဒၢအသုတလၢာ်ကွံာ်တဂ့ၤလီၤ. ဒီးနီၤဖးကီၢ်လၢအဘၢၣ်စၢၤဒ်သိးအကလဲၤခီဂာ်ဝဲ, ဒီးစီၤအၤဃးလဲၤဝဲလၢကျဲတဘိ, ဒီးစီၤအိၤဘါဒယၤလဲၤဝဲလၢကျဲတဘိဒၣ်လီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ် အဝဲသ့ၣ်တဖၣ်န့ၣ် အဲၣ်ဒိးဝဲဒၣ် ဒီးဆၣ်ဖိကီၢ်ဖိယဲကမူန့ၣ်လီၤ. Animals right အဃိသတးန့ၣ် ပှၤထံဖိကီၢ်ဖိယဲဒ်သိးကမူအီၤန့ၣ်န့ၣ် people's right အဝဲအံၤန့ၣ်န့ၣ် တၢ်သးဝံၣ်လီၤဒိ ပကလုၢ်အီၣ်လုၢ်အီဒ်လဲၣ် ပကဖံးအီၣ်မၤမုာ်မဆါတနံၤ ပှၤထံဖိကီၢ်ဖိအ right မနုၤမးတအိၣ်, ဘၣ်ဆၣ်မ်န့ၣ်န့ၣ်ဒီး အခီပညီန့ၣ်န့ၣ် တၢ်ဖိတၢ်လံၤဆဲန့ၣ် ပှၤအဲၣ်အီၤ ပှၤကဟုကယာ်အီၤ pets animals ဆဲန့ၣ်န့ၣ် အဝဲဆဲန့ၣ် people's right ဆဲန့ၣ် ministers right န့ၣ်တအိၣ်, ယွၤအဝံယဲန့ၣ်န့ၣ် ဘၣ်တၢ်မၤသံအီၤ နီၢ်အ့လံၤၡါဘ့းမၤသံယွၤအဝံတဖၣ်ဒီး အဝဲယဲန့ၣ်န့ၣ် စီၤအိၤဘါဒယၤ အဝဲန့ၣ်တမ့ၢ် ဝံအိၤဘါဒယၤ, အိၤဘါဒယၤလၢအပျံၤယွၤ, အဝဲဒၣ်န့ၣ် ပာ်ခူသူၣ်ယွၤအဝံ, အဝဲ ministers rights အဃိသတး ယွၤအဝံန့ၣ် ကဘၣ်ပူၤဖျဲးဒီးတၢ်သံတၢ်ပှၢ်တၢ် အဝဲပာ်ခူသူၣ်ဝဲ 50 ဂၤတပူၤ 50 ဂၤတပူၤ ဒီးလုၢ်အီၣ်လုၢ်အီဝဲလၢကိၣ်ဒီးထံ အဝဲန့ၣ်တၢ်မၤဖးဒိၣ်တမံၤလီၤ. နပာ်ခူသူၣ်ပှၤအဂၤ 80 ဝဲန့ၣ် တမ့ၢ်တၢ်လၢအညီဘၣ်. နကလုၢ်အီၣ်လုၢ်အီတမ့ၢ်တၢ်လၢအညီဘၣ်. ဘၣ်ဆၣ်က့န့ၣ်ဒီး အဝဲဒၣ်မၤဝဲလၢတၢ်ခူသူၣ်ညါပူၤ, ဒီးအဝဲမ့ၢ်စ့ၢ်ကီး ပှၤတဂၤလၢအခီပညီန့ၣ်န့ၣ် စီၤပၤအၤဟၣ်ပာ်ဂံၢ်ပာ်ဘါဒီး စီၤပၤအၤဟၣ်တဲအီၤလၢ လဲၤဒီး လဲၤကွၢ်တၢ်လီၢ်လၢထံကျိညါပူၤဆၢန့ၣ်န့ၣ် တပံၢ်တမါတၢ်မဲတၢ်မါဆၢန့ၣ် မ့ၢ်ကမူဒံးဧါ, မ့ၢ်မူအဃိသတးန့ၣ်ဒီး ဆၣ်ဖိကီၢ်ဖိဆၢ animals right န့ၣ်လီၤ, ကမူဒံးဝဲလီၤ. အဝဲန့ၣ်န့ၣ်မ့ၢ်ဖဲအဆၢဖိ 1 ပတုၤလၢ 6 လီၤ. ဒီးလၢအါနံၤအါသီန့ၣ် တၢ်မၤအသးလၢယွၤအကလုၢ်ဘၣ်စီၤအ့လံယၤသၢနံၤတနံၤအတီၢ်ပူၤဒီးစံးဝဲဒၣ်, လဲၤဒုးနသးလၢစီၤအၤဟၣ်ဒီးယကဒုးဟဲတၢ်စူၤလၢဟီၣ်ခိၣ်ချၢလီၤ. ဒီးစီၤအ့လံယၤလဲၤတၢ်ဒ်သိးကဒုးန့ၢ်အသးလၢစီၤအၤဟၣ်ဒီးတၢ်သးဝံၣ်လီၤဒိအိၣ်ဝဲလၢၡၤမရံပူၤနးမးလီၤ. ဒီးစီၤအၤဟၣ်ကိးန့ၢ် စီၤအိၤဘါဒယၤလၢအအိၣ်ဝဲလၢအဟံၣ်အဖီခိၣ်လီၤ. ဒီးစီၤအိၤဘါဒယၤပျံၤယွၤဒိၣ်မးလီၤ. ဒီးလၢနီၢ်အံၤစ့ဘ့လး ဒီးတဲာ်ကွံာ်ယွၤအဝံတဖၣ်န့ၣ် တၢ်မၤအသးလၢ စီၤအိၤဘါဒယၤဟံးန့ၢ်ဝံ 100 ဒီးပာ်ခူသူၣ်အီၤလၢတၢ်အိၣ်ပူၤဆံဆဲၣ် 50 တပူၤ 50 တပူၤ ဒီးလုၢ်အီၣ်လုၢ်အီဝဲလၢကိၣ်ဒီးထံလီၤ. ဒီးစီၤအၤဟၣ်စံးဘၣ်စီၤအိၤဘါဒယၤ, လဲၤတၢ်လၢကီၢ်တဘ့ၣ်အပူၤ ဆူကယဲၢ်ထံထီၣ်ပၢတပူၤလၢ်လၢ်, ဒီးဆူကယဲၢ်ထံကျိတကျိလၢ်လၢ်တက့ၢ်. ဘၣ်တဘၣ်ပကထံၣ်န့ၢ်နီၣ်ဧိၤမံၤဧိၤ, ဒီးဒုးမူဒံးကသ့ၣ် ဒီးကသ့ၣ်လါ, ဒီးပဆၣ်ဖိကီၢ်ဖိအဒၢအသုတလၢာ်ကွံာ်တဂ့ၤလီၤ. ဒီးနီၤဖးကီၢ်လၢအဘၢၣ်စၢၤဒ်သိးကလဲၤခီဂာ်ဝဲ, ဒီးစီၤအၤဟၣ်လဲၤဝဲလၢကျဲတဘိ, ဒီးစီၤအိၤဘါဒယၤလဲၤဝဲလၢကျဲတဘိဒၣ်လီၤ. စီၤအိၤဘါဒယၤန့ၣ် အဝဲမ့ၢ်အိၣ်ဘၣ်နာ်သက့လၢ တၢ်အၢတၢ်သီ, တၢ်ကူၣ်အၢတီၢ်သီ စီၤပၤအၢသီ အဝဲသ့ၣ်မၤဒံးတၢ်ဂ့ၤ လၢတၢ်ခူသူၣ်အပူၤအံၤန့ၣ်လီၤ. တၢ်မၤလိခံမံၤတမံၤန့ၣ် မၢဂိၤဘါပျံၤတလဲၤမး, အ့လံလဲၤထံၣ်စီၤအၤဟၣ်. အဝဲန့ၣ်န့ၣ် ဝံအ့လံယၤန့ၣ် မၢလီၤစီၤအိၤဘါဒယၤ လဲၤထံၣ် ဒီးတဲလၢယအိၣ်, တဲစီၤပၤအၤဟၣ်လၢယအိၣ်, ဒီးဝံအိၤဘါဒယၤန့ၣ် လဲၤဝဲတဘူၣ်, လဲၤဝဲတဘူၣ်ဒီး အ့လံယၤန့ၣ် လဲၤဒီးထံၣ်လိာ်သးဒီး စီၤပၤအၤဟၣ်အံၤန့ၣ်လီၤ. ကစၢ်ယွၤမၢအလဲၤထံၣ်ဒီး အဝဲဒၣ်လဲၤထံၣ်လိာ်သး မ့ၢ်စီၤပၤအၢသီတဂၤလီၤ. ဘၣ်ဆၣ်က့န့ၣ်ဒီး အမါန့ၣ်မၤသံဝံတဖၣ်, ဒီးအဝဲစ့ၢ်ကီးန့ၣ် အသးတအိၣ်လၢယွၤအပူၤဘၣ်န့ၣ်လီၤ. အဆၢဖိ 7 ပလၢ 16 လီၤ. အဆၢဖိ 7 ပလၢ 16 န့ၣ်စံးဝဲဒၣ်, ဒီးစီၤအိၤဘါဒယၤအိၣ်လၢကျဲန့ၣ် ဒီးကွၢ်ကွၢ်, စီၤအ့လံယၤဘၣ်သကိးဒီးအီၤ, ဒီးအဝဲဒၣ်ကွၢ်နီၣ်အီၤဒီးထိၣ်လီၤပီၢ်အသးလၢအမဲာ်ညါဒီးစံးဝဲဒၣ်, နမ့ၢ်ကစၢ်စီၤအ့လံယၤ, ဒီးစံးဘၣ်အီၤယၤလီၤ. ဒီးလဲၤစံးဘၣ်တဲဘၣ်နကစၢ်, ကွၢ်ကွၢ်, စီၤအ့လံယၤန့ၣ်တက့ၢ်. အဃိသတးန့ၣ် လဲၤတဲဘၣ်စီၤပၤအၤဟၣ်နကစၢ်လၢ ဖဲအံၤန့ၣ် ဝံအ့လံယၤအိၣ် ဒီးစံးဝဲဒၣ်, ယမၤကမၣ်တၢ်ဒ်သိးနကဟ့ၣ်လီၤကွံာ်နခ့နပှၤ စီၤအၤဟၣ်, နခ့နပှၤလၢစီၤအၤဟၣ်စုပူၤဒ်သိး အဝဲန့ၣ်န့ၣ် စီၤအၤဟၣ်စ့ၢ်ကီးန့ၣ်ဒီး အဝဲဒၣ်ဘၣ်မၤန့ၢ်အတၢ်, ဒီးယွၤဝံစ့ၢ်ကီးန့ၣ် အဝဲဒၣ်ထိၣ်လီၤပီၢ်အသးလၢအမဲာ်ညါ, စီၤအၤဟၣ်စုပူၤဒ်သိးအကမၤသံယၤလၢမနုၤတမံၤလဲၣ်. ယွၤနကစၢ်မူဝဲန့ၣ် ပှၤတကလုာ်မ့ၢ်ဂ့ၤ, ဘီမုၢ်မ့ၢ်ဂ့ၤ, လၢယကစၢ်တမၢလီၤတၢ်လဲၤဃုနၤလၢအပူၤန့ၣ်တအိၣ်ဘၣ်. အခီပညီန့ၣ် စီၤအၤဟၣ်န့ၣ် မၢပှၤလဲၤဃုနၤလၢဘီမုၢ်ထံကီၢ်တအိၣ်ဆိးလီၢ်တ မၢပှၤလဲၤဃုနၤ ဘၣ်မနုၤလဲၣ်န့ၣ် နၤန့ၣ်န့ၣ် နဒုးကဲထီၣ်တၢ်ယီၤဃ့လၢ ထံတဘ့ၣ်ကီၢ်တဘ့ၣ်အပူၤ ကစၢ်ယွၤတမၢတၢ်ဟဲဆူလီၤဒီး နတဲတဘၣ်ဆူလီၤဒီး အဝဲန့ၣ်န့ၣ် ပှၤလူၤဃုနၤ, စီၤပၤလူၤဃုနၤ, ဒီးတုၤပှၤစံးဘၣ်တအိၣ်ဘၣ်ဒီး ဘီမုၢ်မ့ၢ်ဂ့ၤ, ပှၤတကလုာ်မ့ၢ်ဂ့ၤ, ဒုးဆိၣ်လီၤအီၤလၢ တထံၣ်ဘၣ်နၤဖဲန့ၣ်ဘၣ်. အဃိသတးန့ၣ်ဒီး ပှၤဘၣ်ဆိၣ်လီၤပသး ဝံဒၣ်န့ၣ် ပတထံၣ်ဘၣ်. အဃိသတးန့ၣ်န့ၣ်ဒီး ခဲကနံၣ်အံၤ နစံးလဲၤစံးဘၣ်တဲဘၣ် နကစၢ်ကွၢ်ကွၢ်, စီၤအ့လံယၤန့ၣ်တက့ၢ်လီၤ. ဒီးတုၤယဟးထီၣ်လၢနအိၣ်ဒီးတၢ်ကမၤအသးလၢယွၤအသးကဆိၣ်ကွံာ်နၤ ဖဲယတသ့ၣ်ညါဘၣ်, ဒီးယကလဲၤဒုးနဲၣ်စီၤအၤဟၣ်, ဒီးတထံၣ်ဘၣ်, တထံၣ်န့ၢ်ဘၣ်နၤ, ဒီးကမၤသံယၤလီၤ. အခီပညီန့ၣ် ဒ်နတဲအသိး ယမ့ၢ်လဲၤဆူစီၤအၤဟၣ်အိၣ်ဒီး ယကတဲလၢ စီၤအ့လံယၤလီၤ, အိၣ်လီၤ. ဒီးအခီပညီန့ၣ်န့ၣ် ယလဲၤတဲစီၤပၤအခါန့ၣ် ကစၢ်ယွၤန့ၣ် လၢအသးန့ၣ် မ့ၢ်ဆိၣ်ကွံာ်နၤဆူ တၢ်လီၢ်အဂၤတပူၤဒီး ပလုၢ်ချံနၤ မ့ၢ်တဘၣ်အဃိသတးန့ၣ် အခီပညီစီၤပၤကမၤသံယၤလီၤ. ဒီးလၢယဖိသၣ်ခွါထီၣ်လံၤလံၤန့ၣ် နခ့နပှၤ ပျံၤယွၤလီၤ. ဒီးလၢနီၢ်စပံးလးမၤသံဝံတဖၣ်န့ၣ် တၢ်လၢယမၤလၢယပာ်ခူသူၣ်ပှၤကညီ 100 လၢ ယကစၢ်အဝံတဖၣ်အကျါလၢတၢ်အိၣ်ဖှိၣ် 51 ပူၤ 51 ပူၤ ဒီးယလုၢ်အီၣ်လုၢ်အီအီၤ ဒီးကိၣ်ဒီးထံန့ၣ် တၢ်တစံးဘၣ်တဲဘၣ်ယကစၢ်ဘၣ်. အဃိသတးန့ၣ်ဒီး ယမ့ၢ်ပှၤလၢအပျံၤယွၤအဲၣ်ယွၤ, ယွၤအဝံယဲန့ၣ် 600 နတသ့ၣ်ညါယဲ, အခဲအံၤန့ၣ် ယမၤတၢ်ဂ့ၤသ့ၣ်တဖၣ်ဒီး နကဟ့ၣ်လီၤယၤဆူစီၤအၤဟၣ်စုပူၤဒ်သိးယကသံဧါ. ဒီးခဲကနံၣ်န့ၣ် နစံး လဲၤစံးဘၣ်နကစၢ် ကွၢ်ကွၢ်, စီၤအ့လံယၤတက့ၢ်န့ၣ်လီၤ, ဒီးကမၤသံယၤလီၤ. ဒီးစီၤအ့လံယၤစံးဝဲဒၣ်, တၢ်သုးမုၢ်ဂီၢ်မုၢ်အယွၤလၢယဆၢထၢၣ်လၢအမဲာ်ညါမူဝဲ, ယကဒုးနဲၣ်ယသးလၢအီၤလၢမုၢ်မဆါတနံၤအံၤလီၤ. အဃိသတးန့ၣ်ဒီး စီၤအ့လံယၤန့ၣ်တဲဒၣ်, okay, နမ့ၢ်တလဲၤအဃိသတး တွးတိၢ်, ယကလဲၤဒီးဒုးနဲၣ်ယသးယတၢ်လီၤ. ဒီးစီၤအိၤဘဒယၤလဲၤသဂၢၢ်စီၤအၤဟၣ်ဒီးစံးဘၣ်အီၤ, ဒီးစီၤအၤဟၣ်လဲၤသဂၢၢ်စီၤအ့လံယၤလီၤ. အခီပညီန့ၣ် စီၤပၤတဂၤန့ၣ် ပှၤကထံၣ်အီၤ ပှၤပျံၤအီၤ, ဘၣ်မနုၤအဃိသတးလဲၣ်, မ့ၢ်စီၤပၤလၢအအၢတဂၤ လၢ one two three ဒီး အခီပညီန့ၣ်န့ၣ် ကချုးနသးသမူ ကချုးအၢနၤ, ရန်တအိၣ် ရန်စတအိၣ်န့ၣ် ထီလီၤနၤ ပိာ်မးဝဲဒၣ်အကလုာ်ကလုာ်မျိုးမျိုး လၢဟီၣ်ခိၣ်ဒီတဘ့ၣ်ညါန့ၣ် ဟ့ၣ်နၤလၢ medal သ့ၣ်တဖၣ် prizes သ့ၣ်တဖၣ်, ဒီးနအိၣ်လၢနထံနကီၢ်န့ၣ်န့ၣ်ဒီး ပှၤလုၢ်ချုးနၤအတၢ်ကမၣ်အမျိုးမျိုး, ပှၤပာ်လီၤနၤလၢဃိာ်ပူၤလၢအနံၣ် 20, 30, 40 ဒ်လဲၣ်စးကဲန့ၣ်အိၣ်အဃိသတးန့ၣ် စီၤပၤတဂၤန့ၣ် မတၤမးတအဲၣ်ဒိးလဲၤထံၣ်လိာ်သးဒီးအီၤ, ဘၣ်ဆၣ်က့န့ၣ် ဝံၤဒီးအဝဲဒၣ်လဲၤထံၣ်လိာ်သးဒီးစီၤပၤဝဲန့ၣ်န့ၣ်လီၤ. အဝဲန့ၣ်မ့ၢ်တၢ်မၤလိ တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် ဘၤလးအဝံ 40 တၢ်လိၣ်သးဒီးဝံအ့လံၤ, အခီပညီန့ၣ်န့ၣ် ဝံအ့လံၤအံၤန့ၣ်န့ၣ် အဝဲတၤတၢ်ဒီးဘၤလးအဝံ 450 လဲၤတၢ်တကျဲၤတကျဲၤ လၢတၢ်ခံမံၤအဘၢၣ်စၢၤ, two different opinions, limping, why, how long နကလဲၤတၢ်, ဘၣ်မနုၤအဃိသတးလဲၣ်, နကလဲၤတၢ်ယံာ်ထဲအံၤလဲၣ်, နသးအိၣ်အနံၣ်အလါ နဆုံးဖြတ်ချက်န့ၣ်န့ၣ် တလီၤတံၢ်လီၤဆဲးဒံးယဲၢ်. အဃိသတးန့ၣ်န့ၣ်ဒီး နလဲၤခီဖျိတၢ်ဝဲအံၤအဃိသတးန့ၣ်ဒီး အဝဲအံၤန့ၣ် ဝဲပအိၣ်လၢပသးပနံာ်ပလါပူၤန့ၣ်ဒီး ပတၢ်ပာ်သူၣ်ပာ်သး ပဆုံးဖြတ်ချက်န့ၣ်န့ၣ် ကဘၣ်မ့ၢ်တၢ်လၢအဘၣ်ဝဲဒၣ်န့ၣ်လီၤ. အဃိသတးန့ၣ်န့ၣ်ဒီး ဘၤလးအဝံ 40, ဘၤလးအဝံ အဝဲဆဲန့ၣ် 450 န့ၣ်န့ၣ် အီၣ်တၢ်အီတၢ်လၢနီၢ်အံၤစဘ့လးအစီၢ်နီၤခိၣ်လီၤ. အခီပညီန့ၣ်န့ၣ် special treatment လီၤ. အဝဲဆဲန့ၣ် ဒ်သိးကမၤဟးဂီၤကွံာ်ကစၢ်ယွၤ ပှၤအံၣ်စရ့လးဖိသ့ၣ်တဖၣ်အတၢ်ဘူၣ်ထီၣ်ဘါထီၣ်ကစၢ်ယွၤ တၢ်လုၢ်ဟံၣ်ယဲန့ၣ်န့ၣ် ကဘၣ်တၢ်သိၣ်တၢ်သီတၢ်မၤလိာ်ဆဲ ကဘၣ်တၢ်မၤဟးဂီၤကွံာ်အီၤခဲလၢာ်ခဲဆ့, ဒီးလၢညါခီန့ၣ်န့ၣ် ပသရိာ်စိမိၤဆဲန့ၣ် စ့ၢ်မီၤန့ၣ် ဘၣ်တၢ်ကးတံာ်ဃာ်အီၤနီၤ. အဝဲဒၣ်အၡ့ရၤအဝံ 400 အဝဲဆၢဖိ 19 န့ၣ်န့ၣ် အဃိသတးန့ၣ်န့ၣ်ဒီး challenge လီၤ. အဝဲပတဲလၢ warfare လီၤ. Power encounter, spiritual warfare. အဃိသတး တၢ်စိတၢ်ကမီၤန့ၣ်မ့ၢ်တၢ်လၢအဟဲလီၤလၢမူခိၣ်, အဝဲအံၤဒီးပှၤတဂၤဒီး ပှၤ 450 အိၣ်ဒီးအစီၤလိၤစီၤပၤ, အိၣ်ဒီးအနီၢ်ပၤမုၣ်, အိၣ်ဒီးအဆွေအယံၣ်ယဲဘၣ်, အိၣ်ဒံးအၡ့ရၤယဲဒံး, အၡ့ရၤတခီဒီးဘၤလး အဝဲဟီၣ်ခိၣ်ညၣ်ထံးအကစၢ် ဒီးမ့ၢ်လဲၣ်တၢ်ကိၢ်တၢ်စူၤ မူခိၣ်ကလံၤ, rain, the god of rain ယဲန့ၣ် အဝဲဆဲန့ၣ်တၤတၢ်, ဒီးဝံအ့လံယၤတၤတၢ်ဒီးအဝဲသ့ၣ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 17 ဒီး 25 လီၤ. အဆၢဖိ 17, 25 န့ၣ်ဒီး တုၤစီၤအၤဟၣ်ထံၣ်ဘၣ်စီၤအ့လံယၤဒီးတၢ်မၤအသးလၢစီၤအၤဟၣ်စံးဘၣ်အီၤ, မ့ၢ်နၤပှၤလၢအမၤတံာ်တာ်အံၣ်စရ့လးတဂၤန့ၣ်ဧါ. အခီပညီကဲ တၢ်ယီၤဃ့ 3 နံၣ် 6 လါန့ၣ် အဝဲနၤ တၢ်ကမၣ်န့ၣ်အိၣ်လၢနဖီခိၣ်လိၤလိၤလီၤ. ဒီးဝံအ့လံယၤတဲ တမ့ၢ်ဘၣ်, မ့ၢ်လၢသုလဲၤသဒၣ်ကစၢ်ယွၤ, ကစၢ်ယွၤ မၢယတဲတၢ် မၢယမၤတၢ် သုမ့ၢ်ဃၣ်လိာ်က့ၤသုသးအဃိသတးန့ၣ်န့ၣ်ဒီး အခဲအံၤန့ၣ် တၢ်ဆူးတၢ်ဆါ တၢ်တံာ်တူာ်တံာ်တာ် သုမၤတံာ်တာ်ကစၢ်ယွၤ, ဒီးကစၢ်ယွၤကစံၣ်ညီၣ်က့ၤသုလီၤ. တဘၣ်စံးလၢယမၤတံာ်တာ်တၢ်တဂ့ၤ. အဃိသတးန့ၣ်န့ၣ်ဒီး ဒီးစံးဘၣ်အီၤ, ယတမၤတံာ်တာ်ဘၣ်အံၣ်စရ့လးဘၣ်. မ့မ့ၢ်နၤဒီးနပၢ်အပှၤဟံၣ်ဖိတဖၣ် မၤတံာ်တာ်ဝဲလၢသုလဲၤသဒၣ်ယွၤအတၢ်မၤလိာ်ဒီးပိာ်ဘၤလးတဖၣ်အခံန့ၣ်အဃိလီၤ. ဒီးခဲကနံၣ်အံၤ မၢလီၤ တၢ်ဒုးအိၣ်ဖှိၣ်အံၣ်စရ့လးခဲလၢာ်ဒီးဘၤလးအဝံ 450 ဒီးအၡ့ရၤအဝံ 400 လၢအီၣ်တၢ်လၢနီၢ်အံၤစဘ့လးအစီၤ အနီၢ်ခိၣ်သ့ၣ်တဖၣ်ဆူယအိၣ်လၢကစၢၢ်ကၤမ့လးအလိၤန့ၣ်တက့ၢ်. အခီပညီန့ၣ် ပကလဲၤဆူကစၢၢ်ကၤမ့လး ဒီးကိးနဝံယဲန့ၣ် ခဲလၢာ်ခဲဆ့ အၡ့ရၤမ့ၢ်ဂ့ၤ, ဘၤလးဝံမ့ၢ်ဂ့ၤ, မၢအဝဲန့ၣ်လၢကစၢၢ် အဝဲအံၤန့ၣ်န့ၣ် ကစၢၢ်ကၤမ့လးအီၤန့ၣ် အဝဲအိၣ်ဝဲဒၣ်လၢဒၣ် အခီပညီ Tyre Sidon လၢအကလံၤထံးတကပၤ လၢအဖီလာ်တကပၤ, ဒီးနမ့ၢ်ကွၢ်န့ၣ် ပီၣ်လဲၣ်ကၤလံၤလါအမုၢ်နုာ်, အဝဲလၢ map ညါပဝဲ ပီၣ်လဲၣ်ကၤလံၤလါအမုၢ်နုာ်ဆူ Mediterranean Sea အကၢၢ်ကိးဝဲန့ၣ် အဝဲန့ၣ်ကစၢၢ်ကၤမ့လးအိၣ်ဝဲဖဲန့ၣ်, ဒီးမၢလဲၤနပှၤယဲန့ၣ်လဲၤဖဲန့ၣ်ဒီး အဆၢဖိ 20 ဒီးစီၤအၤဟၣ်မၢလီၤတၢ်ဆူပှၤအံၣ်စရ့လးဖိခဲလၢာ်ဒီးဒူဖိဝံတဖၣ်လၢကစၢၢ်ကၤမ့လးအလိၤလီၤ. ဒီးစီၤအ့လံယၤလဲၤဆူပှၤအဂီၢ်ခဲလၢာ်အိၣ်ဒီးစံးဒၣ်, သုကလဲၤတကျဲၤတကျဲၤလၢတၢ်ခံမံၤအဘၢၣ်စၢၤဆံးလဲၣ်. ယွၤမ့မ့ၢ်ကစၢ်ဒီးလူၤအီၤတက့ၢ်. မ့မ့ၢ်ဘၤလးမ့မ့ၢ်ကစၢ်ဒီးလူၤအီၤတက့ၢ်. ဒီးပှၤဂီၢ်မုၢ်တစံးဆၢဘၣ်အီၤနီတဘီဘၣ်. ဒီးစီၤအ့လံယၤစံးဘၣ်ပှၤဂီၢ်မုၢ်, ယဲဒၣ်အံၤ ယအိၣ်လီၤတဲာ် ယွၤအဝံတဂၤဃီလီၤ. မ့မ့ၢ်ဘၤလးအဝံန့ၣ် မ့ၢ်ပှၤကညီ 450 လီၤ. ဟ့ၣ်လီၤအီၤလၢပဂီၤဖံးခံဒု, ဒီးမ်အဃုထၢဂီၤဖံးတဒုဒုလၢအဂီၢ်ဒၣ်ဝဲ, ဒီးဒီၣ်တဲာ်ကွံာ်တကူာ်တကူာ်, ဒီးပာ်ထီၣ်အီၤလၢသ့ၣ်မုၢ်အဖီခိၣ်, ဒီးတပာ်ဘၣ်မ့ၣ်အူလၢအဖီလာ်ဘၣ်န့ၣ်တက့ၢ်. ဒီးယကကတဲာ်ကတီၤဂီၤဖံးတဒုဒၣ်န့ၣ်, ဒီးပာ်ထီၣ်အီၤလၢသ့ၣ်မုၢ်အဖီခိၣ်, ဒီးယတပာ်ဘၣ်မ့ၣ်အူလၢအဖီလာ်ဘၣ်လီၤ. အဃိသတးန့ၣ် ခဲပကမၤတၢ်လုၢ်, တၢ်လုၢ်ထီၣ်ကစၢ်ယွၤ, ကစၢ်ယွၤပတပာ်မ့ၣ်အူလၢဖီလာ်ဘၣ်, ဟ့ၣ်လီၤ, အခီပညီ ပှၤဂီၢ်မုၢ်ဧၢ, ဟ့ၣ်လီၤဘၤလးလၢဂီၤဖံး 10 ဒု, အခီပညီ 10 နံၣ်ဒၣ်, ဂီၤဖံးလၢအဘီၣ်အသိအမနုၤလဲၣ်, အဘၣ်တၢ်တဒုဒုန့ၣ် ကဒီၣ်တဲာ်ဒီး အခီပညီကပာ်လၢသ့ၣ်မုၢ်ဆံးလိၤတဘျီ ကလုၢ်ထီၣ်တၢ် တဘၣ်ပာ်မ့ၣ်အူတဂ့ၤ. ကစၢ်ယွၤလၢအမ့ၢ်အတီတဂၤန့ၣ်န့ၣ် ကဒုးဟဲလီၤမ့ၣ်အူ, ဒီးကဒုးအီၣ်ကွံာ်တၢ်အံၤန့ၣ်လီၤ. ဒီးဖဲန့ၣ်ခါ ခဲဂၤဆၢကတီၢ်ဒီး မ့ၢ်ဝံၤအဃိသတးန့ၣ်ဒီး အဝဲကမၤဝဲဒၣ် ဂီၤဖံးတဒုဒၣ်လီၤ. 10 နံၣ်ဂီၤဖံးတဒုဒၣ်, တမ့ၢ်လၢဂီၤဖံး 10 ဒုလၢအိၣ်လီၤတဲာ်, ယကတဲာ်ကတီၤဂီၤဖံးတဒုဒၣ်န့ၣ်, ဒီးပာ်ထီၣ်လၢသ့ၣ်မုၢ်အဖီခိၣ်, ဒီးယတပာ်ဘၣ်မ့ၣ်အူလၢအဖီလာ်ဘၣ်လီၤ. ဒီးသုဝဲသ့ၣ်တဖၣ်န့ၣ် ကိးထီၣ်လၢသုကစၢ်တဖၣ်အမံၤ, ဒီးယဲဒၣ်အံၤကိးထီၣ်ယွၤအမံၤ, ဒီးကစၢ်လၢအစံးဆၢတၢ်လၢမ့ၣ်အူတဂၤန့ၣ် ကကဲထီၣ်ဒၣ်ဝဲလၢကစၢ်တက့ၢ်. ဒီးမ်ပှၤဂီၢ်မုၢ်ခဲလၢာ်စံးဆၢတၢ်စံးဝဲဒၣ်, ကတိၤတၢ်န့ၣ်ဂ့ၤလံ. ဒီးစီၤအ့လံယၤစံးဘၣ်ဘၤလးဝံတဖၣ်, ဃုထၢဂီၤဖံးတဒုလၢသုဂီၢ်ဒၣ်ဝဲ, ဒီးကတဲာ်ကတီၤဆူတၢ်တက့ၢ်. အဂ့ၢ်ဒ်အံၤ, သုမ့ၢ်ပှၤအါဂၤလီၤ. ဒီးကိးထီၣ်သုကစၢ်တဖၣ်အမံၤတက့ၢ်, ဒီးပာ်လီၤမ့ၣ်အူတဂ့ၤ. အခီပညီန့ၣ်န့ၣ် အဝဲန့ၣ် အဝဲတၤတၢ်လၢမ့ၣ်အူအညါပူၤလီၤ. ဒီးဒ်သိးဒီး ပကစၢ်ယွၤကိးထီၣ်ဝဲဒၣ်စီၤမိၤၡ့အခါန့ၣ်န့ၣ် သ့ၣ်တၤဆူၣ်န့ၣ် မ့ၣ်အူအီၣ်ဝဲဒၣ် တၢ်လၢပှၤကညီန့ၣ် နကတဲာ်ကတီၤမ့ၣ်အူထဲလဲၣ်ထဲလဲၣ်ဘၣ်ဆၣ်က့န့ၣ်ဒီး အခီပညီန့ၣ် ဘၤဘူလိၣ်အစီၤပၤ အဝဲဒၣ်ကတဲာ်ကတီၤမ့ၣ်အူ, ဒီးအဝဲဒၣ်တ့ၢ်လီၤဝဲဒၣ် စီၤၡၤဒြး စီၤမ့ၡး စီၤအဘ့းဒ့နကိး ဘၣ်ဆၣ်က့ မ့ၣ်အူဝဲန့ၣ် တမ့ၢ်မ့ၣ်အူအမ့ၢ်အတီဘၣ်. အဃိသတးန့ၣ် မ့ၣ်အူလၢအမ့ၢ်အတီန့ၣ်န့ၣ် ကအီၣ်တၢ်လီၤ, ကဟဲလီၤတၢ်လီၤ. အဝဲန့ၣ်ပတဲလၢ power encounter တၢ်စိတၢ်ကမီၤခံဂၤန့ၣ်န့ၣ် ကွၢ်ဆၢညါလီၤအသး, ဝဲပကွၢ်ဆၢညါတၢ်စိတၢ်ကမီၤလၢတၢ်ထုကဖၣ်လီၤ. လၢယွၤအဂံၢ်ဘါ ယွၤအစိကမီၤဒၣ်ဝဲလီၤ. သုးမုၢ်သံၣ်ဘိ သုးဖိသံၣ်ဖိ တအိၣ်လၢပဂီၢ်ဘၣ်, ပလဲၤဒၣ်တၢ်လၢကစၢ်ယွၤအဂံၢ်အဘါအံၤန့ၣ်လီၤ. အဃိသတးဒီး တၢ်သူၣ်ဒူသးဒူ လၢအိၣ်ဒီးဝံအ့လံယၤန့ၣ် တမ့ၢ်တၢ်အဆံးဘၣ်. မ့ၢ်လဲၤခီဖျိနာ်သက့တၢ်ယီၤဃ့, မ့ၢ်လဲၤခီဖျိတၢ်အီၣ်တအိၣ်တၢ်အီတအိၣ်ဒီး ဘၣ်အိၣ်မူလၢမုၣ်ကမဲအဟံၣ်ပူၤ ဘၣ်ဆၣ်က့န့ၣ်ဒီး အိၣ်ဒီးတၢ်သးဒူလၢကစၢ်ယွၤအဂီၢ်လၢလၢပှဲၤပှဲၤအံၤန့ၣ်လီၤ. အဝဲမ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤအံၤန့ၣ် ဘၤလးဝံကိးဂဲၤလိာ်သး, ဘၤလးအဝံသ့ၣ်တဖၣ်န့ၣ်, ဝံသ့ၣ်တဖၣ်န့ၣ် ကိးထီၣ်ဘၤလးအကစၢ်ယွၤ, အကစၢ်ယွၤဒီးကိးဝဲဒၣ်, တၢ်တနၢ်ဟူဝဲဒီးကိးလၢအကလုၢ်ဖးဒိၣ်, ကိးတဘျီဃီဒီးထိၣ်လီၤပီၢ်အသး ဒီးလၢခံန့ၣ် ဂဲၤလိာ်အသး, ဂဲၤလိာ်အသးစံးန့ၣ် မၤသ့ၣ်ဖးအဖံးအညၣ်ယဲန့ၣ်လီၤ. အ့လံကိးမ့ၢ်လီၤလၢထး, အဝဲန့ၣ်န့ၣ် ဝံအ့လံအံၤန့ၣ် အဝဲကိးထီၣ်ဒီးမ့ၣ်အူန့ၣ် ဟဲလီၤလၢမူခိၣ်ဒီး အီၣ်ကွံာ်ဝဲဒၣ်တၢ်လုၢ်အံၤန့ၣ်လီၤ. အဝဲအံၤန့ၣ်မ့ၢ်ဖဲအဆၢဖိ 26, 29 လီၤ. ဒီးအဝဲသ့ၣ်ဟံးန့ၢ်ဂီၤပ့းတဒံလၢအဟ့ၣ်လီၤအီၤဒီးကတဲာ်ကတီၤဒီးကိးထီၣ်ဘၤလးအမံၤ လၢမုၢ်ဂီၤတုၤလၢမုၢ်ထူၣ်ဒီးစံးဝဲဒၣ်, ဘၤလးဧၢ, ကနၣ်ပကလုၢ်တက့ၢ်. ဒီးတၢ်အကလုၢ်တအိၣ်ဘၣ်, ဒီးတၢ်တစံးဆၢဘၣ်ဝဲဘၣ်, ဒီးစံးထီၣ်ဝဲလၢတၢ်လုၢ်လီၢ်အဖီခိၣ် လၢအမၤတ့ၢ်ဝဲလီၤ. အခီပညီန့ၣ်န့ၣ် လၢအဝဲသ့ၣ်အတၢ်လုၢ်လီၢ် altar အဖီခိၣ်တဘျီဃီဒီးစံးဝဲဒၣ်. ဒီးလၢမုၢ်ထူၣ်န့ၣ် တၢ်မၤအသးလၢဝံအ့လံယၤဒုၣ်ဒွဲၣ်ဒီးစံးဝဲဒၣ်, ကိးပသူထီၣ်တက့ၢ်. အဂ့ၢ်ဒ်အံၤ, မ့ၢ်ဝဲသုကစၢ်တဂၤလီၤ. မ့ၢ်အဆိကမိၣ်တၢ်လီၤ. မ့တမ့ၢ်ဘၣ်ဒ်အမ့ၢ်အလဲၤနုာ်ကးတံာ်ဃာ်အခံလီၤ. မ့တမ့ၢ်ဘၣ်ဒ်န့ၣ်ဒီးမ့ၢ်အလဲၤတၢ်လီၤ. မ့တမ့ၢ်ဒီးမံသပ့ၤ ဒီးတၢ်ဘၣ်ထူၣ်ဂဲၤအီၤလီၤ. အခီပညီန့ၣ် အဝဲအံၤန့ၣ်န့ၣ် ကစၢ်ယွၤလၢအတမ့ၢ်အတတီဆဲန့ၣ်န့ၣ် အဝဲသ့ၣ်တဖၣ်န့ၣ် မ့ၢ်ကစၢ်ယွၤလၢ မ့ၢ်ကစၢ်ယွၤဒ်လဲၣ်တကလုာ်လဲၣ် အိၣ်ဒၣ် ideology God ဆဲလီၤ. အိၣ်ဒၣ်ဆိကမိၣ်တၢ်လီၤ. ကစၢ်ယွၤလၢအိၣ်ဒီးတၢ်ဆိကမိၣ် အခွဲးန့ၣ်န့ၣ် ပှၤကညီအိၣ်ဒီးအတၢ်ကူၣ်တၢ်ဖး အတၢ်ဆိကမိၣ်ဆိကမး အ thinking, ideology, ဒီး communism ဆဲဒီး ism ဆဲန့ၣ် Buddhism ဆဲန့ၣ်န့ၣ် အဝဲဒ်ဆဲန့ၣ်မ့ၢ်ဒၣ် ideology ဆဲလီၤ. အဃိသတးန့ၣ် ဖဲအံၤန့ၣ်န့ၣ် ဝံအံၤန့ၣ်တဲဒၣ်လၢ သုကစၢ်န့ၣ် မ့ၢ်ဒၣ်ကစၢ်လၢအဆိကမိၣ်တၢ်လီၤ. မ့တမ့ၢ်ဘၣ်ဒ်န့ၣ်ဒီး လဲၤတုၤကးတံာ်ဃာ်အခံလီၤ. မ့ၢ်ဒၣ်ကစၢ်ယွၤလၢအိၣ်ဒၣ်လၢဒၣ် တၢ်သဒၢအလီၢ်လီၤ. အခီပညီန့ၣ် အိၣ်ဒၣ်လၢဒၣ်အဒၢးအပူၤဒီးခွဲးခွးတၢ်လီၤ. တပာ်ဖျါထီၣ်အစိကမီၤလၢအပှၤဂီၢ်မုၢ်သ့ၣ်တဖၣ်အဂီၢ်ဘၣ်. ဒ်န့ၣ်စ့ၢ်နီၤ အိၣ်ဒၣ်တၢ်လၢအဒၢးပူၤဒီးကးတံာ်ဃာ်အခံလီၤ. မ့တမ့ၢ်ဒီးအလဲၤတၢ်လီၤ. ဖဲဒၣ်အသးန့ၣ်မၤတၢ်တၢ်လီၤ. အခီပညီန့ၣ် လဲၤတၢ်တပူၤလၢ်လၢ် မ့ၢ်လဲၤဆူလဲၣ်နတသ့ၣ်ညါ, က့ၤဆူလဲၣ်နတသ့ၣ်ညါ, အိၣ်ဖဲလဲၣ်နတသ့ၣ်ညါ. မ့တမ့ၢ်အဃိသတးန့ၣ်ဒီး မ့ၢ်ကစၢ်ယွၤလၢအမံသပ့ၤလီၤ. မ့တမ့ၢ်ဘၣ်မံသပ့ၤလီၤ. အခီပညီန့ၣ် ကစၢ်ယွၤလၢမံလီၤဒီးအိၣ်ဒၣ်ဖဲန့ၣ်လီၤ, ဆ့ၣ်နီၤဒီးအိၣ်ဒၣ်ဖဲန့ၣ်, အခဲအံၤန့ၣ်န့ၣ် တမၤတၢ်နီၤ. အဃိမ့တမ့ၢ်အဃိသတးန့ၣ် ဘၣ်တၢ်ထိၣ်ဂဲၤအီၤလီၤ. အခီပညီန့ၣ် မုၢ်မဆါတနံၤအံၤန့ၣ် ပှၤထိၣ်ဂဲၤထီၣ်တၢ် လၢတၢ်ဘူၣ်တၢ်ဘါညါပူၤန့ၣ်န့ၣ် ပှၤဂီၢ်မုၢ်ဆဲန့ၣ် ထိၣ်ဂဲၤထီၣ်အသး, ပာ်ဆူၣ်ထီၣ်အသးလၢအတၢ်ဘူၣ်တၢ်ဘါ, အခီပညီန့ၣ် terrorism ဆဲစးမီန့ၣ် လၢအတၢ်ဘူၣ်တၢ်ဘါပူၤန့ၣ် ထိၣ်ဂဲၤထီၣ်ဝဲဒၣ်. ကစၢ်ယွၤန့ၣ်န့ၣ် မ့ၢ်ကစၢ်ယွၤလၢအမူဝဲလီၤ. တလိၣ်နထိၣ်ဂဲၤထီၣ်အီၤဘၣ်အံၤန့ၣ်လီၤ. အဆၢဖိ 28 န့ၣ် ဒီးပှၤကိးပသူထီၣ်ဒီးဂဲၤလီၤအသးလၢဃဲၣ်လၢဒီ ဒ်အလုၢ်အလၢ်အသိးန့ၣ် တုၤအသွံၣ်ဟဲထီၣ်လၢအလိၤလီၤ. ဒီးတုၤမုၢ်ထူၣ်ပူၤကွံာ်ဒီးတၢ်မၤအသးလၢ အဝဲသ့ၣ်တဖၣ်န့ၣ် ကတိၤတၢ်လၢဝံအကျိာ်ဒီးတုၤလီၤလၢ ဝံအကျိာ် တုၤလီၤလၢတၢ်လုၢ်တၢ်အကတီၢ်ဘၣ်ဝဲ, ဒီးတၢ်အကလုၢ်တအိၣ်ဘၣ်, ဒီးတၢ်တစံးဆၢဘၣ်တၢ်ဘၣ်, ဒီးတၢ်တပာ်ကဲဘၣ်တၢ်ဘၣ်လီၤ. အခီပညီ အဝဲသ့ၣ်မ့ၢ်မၤဒ်လဲၣ်ဒ်လဲၣ်, ဒီးလုၢ်ထီၣ်တၢ်ဒ်လဲၣ်ဒ်လဲၣ် တၢ်စံးဆၢတအိၣ်လၢအဝဲသ့ၣ်တဖၣ်အဂီၢ်ဘၣ်န့ၣ်လီၤ. အဃိသတးန့ၣ်ဒီး ကစၢ်ယွၤလၢအတမ့ၢ်တတီသ့ၣ်တဖၣ်အံၤန့ၣ်န့ၣ် အိၣ်ဒၣ်ပှၤကညီကူၣ်ထီၣ်ဖးလီၤ, ဒီးအိၣ်ဒၣ်ပှၤကညီအတၢ်သူၣ်ဆူၣ်သးဂဲၤသ့ၣ်တဖၣ်လီၤ. တၢ်မၤလိ ယဲၢ်မံၤတမံၤအံၤန့ၣ်မ့ၢ်ဝဲဒၣ် ယွၤမ့ၢ်ကစၢ်ဘၤလးဝံၤ ဘၣ်တၢ်မၤသံတၢ်စူၢ်လံ. ကစၢ်ယွၤန့ၣ်မ့ၢ်ဒၣ်ကစၢ်ယွၤထဲတဂၤဧိၤလီၤ. ဘၤလးဝံၤဆဲန့ၣ် ဘၣ်တၢ်မၤသံက့ၤအီၤဒီး လၢခံအံၤန့ၣ်န့ၣ် ကစၢ်ယွၤဒုးဟဲဆူလီၤ မူခိၣ်အံၤန့ၣ်လီၤ. အဃိသတး ပှၤအံၣ်စရ့လးဖိလဲၤတၢ်တကျဲၤတကျဲၤ လၢတၢ်ခံမံၤအဘၢၣ်စၢၤ, ဒီးအဝဲအံၤန့ၣ် ဘၤလးဝံၤဆဲန့ၣ် ဘၣ်တၢ်မၤစီကွံာ်အီၤလၢာ် ဒီးအဝဲအံၤန့ၣ်န့ၣ် ကစၢ်ယွၤဒုးလီၤက့ၤတၢ်စူၢ်အပစီထံန့ၣ်လီၤ. အဝဲမ့ၢ်ဖဲအဆၢဖိ 30 ပလၢ 46 လီၤ. ဒီးစီၤအ့လံယၤစံးဘၣ်ပှၤဂီၢ်မုၢ်ခဲလၢာ်, ဟဲသုဘူးဒီးယၤတက့ၢ်. ဒီးပှၤဂီၢ်မုၢ်ခဲလၢာ်ဟဲဘူးဒီးအီၤလီၤ. ဒီးမၤက့ၤဝဲလၢတၢ်လုၢ်လီၢ်လၢအလီၤပီၢ်န့ၣ်လီၤ. ဒီးစီၤအ့လံယၤဟံးန့ၢ်လၢာ် 12 ဖျၢၣ်, အဝဲန့ၣ် ကမ့ၢ်မးတၢ်မၤလၢအလၢာ်ဂံၢ်လၢာ်ဘါလီၤ. အဝဲ ဒ်ဒူၣ်တဖၣ်ဘၣ်ဃးဒီးစီၤယၤကိာ်အဖိခွါအတၢ်ဂ့ၢ်အသိးန့ၣ်, ဒီးစီၤယၤကိာ်လၢ ယွၤအကလုၢ်ဘၣ်အီၤဒီးစံးဝဲဒၣ်, အံၣ်စရ့လး ကကဲထီၣ်နမံၤလီၤ. ဒီးမၤတၢ်လုၢ်လီၢ်လၢလၢၢ်တဖၣ်လၢယွၤအမံၤ, ဒီးမၤတၢ်ကျိၤဝါတရံးတၢ်လုၢ်လီၢ်လၢအကတြီၢ်တၢ်ချံခံနးလီၤ. အခီပညီန့ၣ်န့ၣ် အဝဲမၤတၢ်လုၢ် ဒီးကတဲာ်ကတီၤသ့ၣ်မုၢ်, ဒီးဒီၣ်တဲာ်ဂီၤဖံးတကူာ်တကူာ်, ဒီးပာ်ဝဲလၢသ့ၣ်မုၢ်အဖီခိၣ်ဒီးစံးဝဲဒၣ်, မၤပှဲၤထံစဲးလွံၢ်ဖျၢၣ်လၢထံ, တၢ်ယီၤဃ့ဒ်ဒီး အဝဲအံၤဒ်ဒီး ထံဒ်ဒီးကမ့ၢ်တၢ်လၢအဆှါဝဲပၢ်ဝဲလီၤ. ဘၣ်ဆၣ်က့န့ၣ်ဒီး ဝံအကလုၢ်ဒီးပဘၣ်မၤလီၤ. ဒီးလူလီၤလၢတၢ်လုၢ်မ့ၣ်အူအဖီခိၣ်, ဒီးလၢသ့ၣ်မုၢ်အဖီခိၣ်န့ၣ်တက့ၢ်. စံးဝဲဒၣ်, မၤခံဘျီတဘျီတက့ၢ်. ဒီးမၤဝဲခံဘျီတဘျီဒီးစံးဝဲဒၣ်, မၤသၢဘျီတဘျီတက့ၢ်. ဒီးမၤသၢဘျီတဘျီ, ဒီးထံၣ်ယွၤလီၤဝးတရံးတၢ်လုၢ်လီၢ်, ဒီးမၤပှဲၤတၢ်ကျိၤလၢထံန့ၣ်လီၤ. ဒီးတၢ်မၤအသးလၢ တၢ်လုၢ်တၢ်ကတီၢ်ဘၣ်ဒီး ဝံအ့လံယၤဟဲဘူးဒီးစံးဝဲဒၣ်, ယွၤ စီၤအၤဘြၤဟၣ်, စီၤအံၤစဲး, ဒီးအံၣ်စရ့လးအကစၢ်ဧၢ, လီၣ်ဖျါထီၣ်လၢမုၢ်မဆါတနံၤလၢနမ့ၢ်ကစၢ်လၢအံၣ်စရ့လးအကျါလၢ ယမ့ၢ်နခ့နပှၤ ဒီးလၢယမၤတၢ်တဖၣ်အံၤခဲလၢာ်လၢနကလုၢ်န့ၣ်တက့ၢ်. ဒိကနၣ်ယကလုၢ်ယွၤဧၢ, ဒိကနၣ်ယကလုၢ် ဒ်သိးပှၤဂီၢ်မုၢ်ကသ့ၣ်ညါလၢနမ့ၢ်ယွၤ, ဒီးလၢနဘိးဃာ်ကဒါက့ၤအသးလံန့ၣ်တက့ၢ်. ဒီးယွၤအမ့ၣ်အူဟဲလီၤဒီးအီၣ်ကွံာ်တၢ်လုၢ်မ့ၣ်အူ, ဒီးသ့ၣ်မုၢ်, ဒီးလဲၢ်ဧိၤလ့ဧိၤ, ဒီးဟီၣ်ခိၣ်ကမူၣ်, ဒီးလ့ၣ်ထီၣ်ကွံာ်ထံလၢအအိၣ်ဝဲလၢထံအကျိပူၤန့ၣ်လီၤ. ဒီးပှၤဂီၢ်မုၢ်ထံၣ် ခဲလၢာ်ထံၣ်ဘၣ်ဝဲဒီးထိၣ်လီၤပှီၢ်အသးလၢအမဲာ်ဒီးစံးဝဲဒၣ်, ယွၤလၢအမ့ၢ်ဝဲကစၢ်, ယွၤလၢအမ့ၢ်ယွၤဝဲဒၣ်မ့ၢ်ကစၢ်လီၤ. ဒီးစီၤအ့လံယၤစံးဘၣ်အီၤ, ဟံးဃာ်ဘၤလးအဝံတဖၣ်န့ၣ်တက့ၢ်. ဒုးပပျဲအီၤနီတဂၤတဂ့ၤ. ဒီးအဝဲသ့ၣ်ဟံးဃာ်အီၤ. ဒီးစီၤအ့လံယၤစိာ်ထီၣ်အီၤဆူထံကျိကံၡိၣ်, ဒီးမၤသံအီၤဖဲန့ၣ်လီၤ. ဒီးစီၤအ့လံယၤစံးဘၣ်စီၤအၤဃး, လဲၤထီၣ်အီၣ်တၢ်ဒီးအီတၢ်တက့ၢ်. အဂ့ၢ်ဒ်အံၤ, တၢ်ဟဲဆူအါကလဲာ်အသီၣ်အိၣ်လီၤ. ဒီးစီၤအၤဃးလဲၤထီၣ်ဝဲ ဒ်သိးအကအီၣ်တၢ်ဒီးအီတၢ်လီၤ. ဒီးစံးယၤ လဲၤထီၣ်ဘးကၤမ့လးအဒီခိၣ်, ဒီးထိၣ်လီၤပှီၢ်အသးလၢဟီၣ်ခိၣ်, ဒီးပာ်အမဲာ်လၢအခီၣ်လ့ၢ်ခိၣ်အကဆူး, ဒီးစံးဘၣ်အခ့အပှၤ, လဲၤထီၣ်လၢ်ကွၢ်တၢ်ဆူပီၣ်လဲၣ်န့ၣ်တက့ၢ်. အဝဲန့ၣ်အိၣ်ဘူးဒီးပီၣ်လဲၣ်န့ၣ်လီၤ. ဒီးလဲၤထီၣ်ဒီးကွၢ်ဝဲ, ဒီးစံးဝဲဒၣ်, တၢ်တအိၣ်ဘၣ်. ဒီးစံးဝဲဒၣ်, လဲၤကဒီးနွံဘျီတက့ၢ်. ဒီးလဲၤကဒီးနွံဘျီတဘျီဒီးတၢ်မၤအသးလၢအစံးဝဲဒၣ်, ကွၢ်ကွၢ်, တၢ်အၢၣ်ဖိးထီၣ်အသးလၢပီၣ်လဲၣ်ပူၤ, ဒ်ပှၤကညီအစုလၢ်အသိး. ဒီးစံးဝဲဒၣ်, လဲၤစံးဘၣ်စီၤအၤဃး, ကတဲာ်ကတီၤတၢ်, ဒီးလဲၤလီၤတက့ၢ်, ဒ်သိးတၢ်ဟဲဆူအသုတတြီနၤတဂ့ၤ. ဒီးလၢအကတီၢ်ဖဲမုၢ်နံၤ တၢ်မၤအသးလၢမူခိၣ်သူထီၣ်လၢတၢ်အၢၣ်ဒီးကလံၤ ဒီးတၢ်ဟဲဆူဖးဒိၣ်လီၤ. ဒီးစီၤအၤဃးဒိးတၢ်, ဒီးလဲၤဝဲဆူယံၣ်စရ့လးလီၤ, Jezreel န့ၣ်လီၤ, တၢ်လီၢ်ဝဲန့ၣ်ကီး. ဒီးယွၤအစုအိၣ်ဝဲလၢစီၤအ့လံယၤအလိၤ, ဒီးအဝဲဒၣ်ကံၢ်တူာ်အယီၢ်ဒ့ ဒီးဃ့ၢ်ဝဲလၢစီၤအၤဃးအမဲာ်ညါ ဆူတၢ်လဲၤနုာ်လၢယံၣ်စရ့လးလီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ်ကစၢ်ယွၤလၢအမ့ၢ်ဝဲတီဝဲလီၤ. ကစၢ်ယွၤလၢအမ့ၢ်ဝဲတီဝဲန့ၣ်န့ၣ် မၢလီၤအမ့ၣ်အူ ဟဲလီၤဒီးအီၣ်တၢ်လီၤ. ဘူးယဲၢ်ဆံအမုၢ်နံၤန့ၣ်န့ၣ် အခီပညီယွၤအသးစီဆှံဟဲလီၤဒ်မ့ၣ်အူအသိးဒီးအီၣ်ကွံာ်ဝဲဒၣ် တၢ်တကဆှဲတၢ်ကဆှီသ့ၣ်တဖၣ်လီၤ. အီၣ်ကွံာ်တၢ်လုၢ်မ့ၣ်အူလီၤ. အခီပညီန့ၣ်န့ၣ် ကစၢ်ယွၤန့ၣ် အီၣ်ကွံာ်ပှၤလၢအလုၢ်ထီၣ်ပာ်စီဆှံအသး ဒ်မ့ၣ်အူလၢအမၤကဆှီထီၣ်က့ၤတၢ်အသိးလီၤ. အီၣ်ကွံာ်သ့ၣ်မုၢ် တၢ်လၢအတဂ့ၤတဘၣ်ယဲန့ၣ် အီၣ်ဝဲဒၣ် လၢၢ်ဧိၤလ့ဧိၤ, ယွၤအမ့ၣ်အူန့ၣ် အီၣ်ကွံာ်လၢၢ်ဧိၤလ့ဧိၤ, အခီပညီန့ၣ် အီၣ်ကွံာ်ပသးလၢအကိၤသ့ၣ်တဖၣ်, ပသးလၢအအၢ သးလၢအခံး သးလၢအမးသ့ၣ်တဖၣ်လၢအိၣ်လၢပူၤယဲန့ၣ် မ့ၣ်အူအီၣ် ဟီၣ်ခိၣ်အကမူၣ်ယဲန့ၣ်န့ၣ် တၢ်လၢအတမ့ၢ်တတီယဲလၢအကျၢၢ်ဘၢတဂၤ ပတၢ်အိၣ်မူတၢ်ဒဲးဘးတၢ်အဃံးအမူးယဲန့ၣ်, ဒီးလ့ၣ်ထီၣ်ကွံာ်ထံ, ထံလၢအမၤ ထံအမၤလီၤပံာ်မ့ၣ်အူဝဲန့ၣ်န့ၣ် ယွၤအသးန့ၣ်န့ၣ် တၢ်လၢအတြီဃာ်မ့ၣ်အူန့ၣ်အိၣ်ဒၣ်ထံလီၤ. အဃိသတးထံယဲန့ၣ် လ့ၣ်ထီၣ်ကွံာ်ခဲလၢာ်ခဲဆ့. အဃိသတးန့ၣ် ယွၤ ကစၢ်ယွၤအမ့ၢ်အတီန့ၣ်န့ၣ် အဝဲန့ၣ်ဒုးနၢၤတၢ် ဒီးမၤဟးဂီၤကွံာ်က့ၤမ့ၢ်တၢ်လၢအထီဒါအီၤလၢအိၣ်ဝဲလၢတၢ်အကျိၤပူၤန့ၣ်လီၤ. လၢတၢ်အကဆူးအကတ့ၢ် ခဲလၢာ်ခဲဆ့လၢကထီဒါအီၤခဲလၢာ်န့ၣ် ကစၢ်ယွၤန့ၣ်မၤစီကွံာ်ဝဲဒၣ်အံၤန့ၣ်လီၤ. ဒီးဝံအီၤန့ၣ်မၢဝဲဒၣ်အခ့အပှၤ ဒ်သိးကလဲၤကွၢ်ဝဲဒၣ်လၢပီၣ်လဲၣ်ပူၤ, ဒီးကလဲၤထီၣ်ဝဲဒၣ်လၢအခီပညီန့ၣ်န့ၣ် ကစၢၢ်ကၤမ့လးအလိၤ, ဒီးလဲၤကွၢ်တဘျီဒီး အဝဲကွၢ်န့ၣ် တၢ်ကဟဲဆူအဂီၢ်အစဲးမနုၤမးတအိၣ်, လဲၤနွံဘျီ, ဒီးလဲၤကွၢ်ဒီးလၢခံန့ၣ် တၢ်အၢၣ်န့ၣ်အိၣ်ထဲသိးဆူညါသးပူၤလီၤ. အဃိသတးန့ၣ်န့ၣ်ဒီး တၢ်ကဂ့ၤထီၣ်အပတီၢ်, တၢ်ဆိၣ်ဂ့ၤဆိၣ်ဝါအပတီၢ်န့ၣ် အိၣ်ဒၣ်ထဲသိးဆူညါသးပူၤလီၤ. ဘၣ်ဆၣ်ဝံအီၤန့ၣ်နာ်ဝဲဒၣ်လၢမူခိၣ်ကစူၤလီၤ. တၢ်ကဟဲစူၢ်လီၤအဃိသတးန့ၣ် လဲၤတဲဘၣ်စီၤအၤခၣ်စ့, ဒီးတၢ်စူၢ်သုတတြီနၤတဂ့ၤအဂီၢ်န့ၣ် စ့စ့ၢ်ကီး, ဒီးအဝဲဒၣ်စ့ၢ်ကီးန့ၣ်ဒီး တၢ်ဟဲစူၢ်ဖးဒိၣ်လီၤ. ဒီးစီၤအၤခၣ်ဒိးတၢ်ဒီးလဲၤဝဲဆူယံၣ်စရ့လးလီၤ. ဒီးယွၤအစုအိၣ်ဝဲလၢ စီၤအ့လံယၤအလိၤ, ဒီးအဝဲဒၣ်က့ၤတုၤထီၣ်အယီၢ်ဒ့, ဒီးဃ့ၢ်ဝဲလၢစီၤယိၤဟၣ်အမဲာ်ညါဒီး လဲၤနုာ်လၢယံၣ်စရ့လးလီၤ. အခီပညီန့ၣ် အဝဲဒၣ်အိၣ်ဒီးတၢ်သူၣ်စူၤသးစူၤ, တၢ်သူၣ်ဂဲၤသးဂဲၤတဘျီဃီဒီး အဝဲဒၣ်လဲၤတၢ်လၢအဝဲစီၤပၤအၤဃၣ်အမဲာ်ညါ ဆူယံၣ်စရ့လး Jezreel အံၤန့ၣ်လီၤ. အဃိသတးန့ၣ်ဒီး လံာ်စီဆှံတတီၤအံၤန့ၣ် ပာ်ဖျါထီၣ်ဝဲဒၣ်လၢတၢ်စိတၢ်ကမီၤအတၢ်ထီဒါလိာ်အသး, ဒီးယွၤအပှၤဃုထၢန့ၣ် မၤနၢၤတၢ်, ဒီးဟဲစိာ်န့ၢ်ဝဲဒၣ်တၢ်ဆိၣ်ဂ့ၤဆိၣ်ဝါ လၢထံဖိကီၢ်ဖိအဂီၢ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. လံာ်စီဆှံတတီၤအံၤသိၣ်လိပဝဲဒၣ်သ့ၣ်တဖၣ် နစိနကမီၤအိၣ်လၢကယဲၢ်မ့ၢ်တၢ်မၤအသးခဲလၢာ်သ့ၣ်တဖၣ်အဖီခိၣ်, တၢ်လုၢ်လီၢ်အဖီခိၣ်, ပှၤကလုာ်တဖၣ်အဖီခိၣ်, ထံကီၢ်အဖီခိၣ်, ဒီးတၢ်အိၣ်အသး မူခိၣ်ကလံၤသီၣ်ဂီၤသ့ၣ်တဖၣ်အဖီခိၣ်, ဒီးကစၢ်ဧၢ, ဆိၣ်ဂ့ၤက့ၤပှၤလၢမုၢ်မဆါတနံၤ နစိနကမီၤကအိၣ်လၢ ပဝဲထံဖိကီၢ်ဖိသ့ၣ်တဖၣ်ခဲလၢာ်အဖီခိၣ် အိၣ်ဆိးလဲၤတၢ်က့ၤတၢ်ဖံးတၢ်မၤတၢ် တမံၤလၢ်လၢ် ကစၢ်ယွၤကွၢ်လီၤ ကစၢ်ယွၤဆိၣ်ဂ့ၤက့ၤအဝဲသ့ၣ်တဖၣ် ကမၤနၢၤတၢ်အၢတၢ်သီ တၢ်ကီတၢ်ခဲ တၢ်တံာ်မုၢ်တံာ်တာ်ဒီး ကအိၣ်မူဝဲဒၣ်လၢယွၤအလၤကပီၤကိးဂၤဒဲးကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.